Hello hello ဒီပုၢ်ဒီဝဲၢ်တံၤဖိသကိးဖိ မိၢ်ပၢ်သရူးသရၣ်ကိးဒံနီၢ်ဒဲး တၢ်ယွၤပာ်ကဲသုအပူၤ, ဆၢဂ့ၤဆၢဝါဘၣ်ပှၤကလုာ်ပှၤကညီဖိ တဂၤဒီးကိးဒံနီၢ်ဒဲး သုကဘၣ်ဆိၣ်ဂ့ၤဆိၣ်ဝါမၤန့ၢ်အီၣ်ကဲ သုကပူၤဖျဲးဝဲဒၣ်ဒုၣ်ဒါတၢ်ခိၣ်ကၠူကနၣ်အံၤခဲလၢာ်ခဲဆ့, အဝဲန့ၣ်မ့ၢ်ဝဲဒၣ်ခရံာ်ဖိတၢ်ဆၢဂ့ၤဆၢဝါဘၣ်သုလီၤနီၤ. ဒီးဆၢကတီၢ်နၣ်ရံၣ်ဝဲန့ၣ် အဲၣ်ဒိးတဲပၠးဘူးဘၣ်သ့ၣ်ညါဘၣ်ဝဲဒၣ် ဒီပုၢ်ဒီဝဲၢ်တံၤဖိသကိးဖိမိၢ်ပၢ်သ့ၣ်တဖၣ်နီၤ လၢအပူၤကွံာ်ဒီးယတဲလံ မ့မ့ၢ်တၢ်လီၢ်လၢအဂၤဒီး ယအဲၣ်ဒိးပဲာ်ထံနီၤဖး အဲၣ်ဒိးဒုးသ့ၣ်ညါလိာ်သး ပပှၤကလုာ်ကညီဖိသ့ၣ်တဖၣ် ပသုးမုၢ်သံၣ်ဘိသ့ၣ်တဖၣ်အဂ့ၢ်အကျိၤတဆံးတက့ၢ်. အဃိန့ၣ်ဒီး ဆၢကတီၢ်နၣ်ရံၣ်ဝဲ ခရံာ်ဖိဟဲဒီးကပဲာ်ထံနီၤဖးန့ၢ်သုဘၣ်ထွဲဘၣ်ဃးသးလၢ အဝဲန့ၣ်သုးက့ဃုဟီၣ်ကဝီၤ ပှၤတနီၤဒုးကဒိးန့ၢ်ဘၣ်တၢ်ကစီၣ်လံ, တနီၤဒုးတဒိးန့ၢ်ဘၣ်ဒံးဘၣ်. ဘၣ်ဆၣ်သနာ်က့ဒီး အလီၢ်ဝဲဒၣ်လၢ နၤယၤပဝဲသ့ၣ်တဖၣ် ပမ့ၢ်ကညီဖိဒ်သိး ပကဘၣ်ဘူးဘၣ်သ့ၣ်ညါလိာ်ပသး, ပဘၣ်ဟ့ၣ်ဂံၢ်ဘါလိာ်သး, တဂၤလၢလီၢ်ကျဲတဂၤလၢသနၢၣ်ဝဲ, ဒီးဒ်န့ၣ်အသိးစ့ၢ်ကီး ပလိၣ်ဘၣ်စ့ၢ်ကီးကညီဖိ ပခိၣ်ပနၢ်သရူးသရၣ် တၢ်ဆီၣ်ထွဲမၤစၢၤ တကးဒံးအမဲာ်ညါဘၣ်. ပလိၣ်ဘၣ်စ့ၢ်ကီးတၢ်ထုကဖၣ် အိၣ်ဆူၣ်အိၣ်ချ့ အိၣ်ဆူၣ်အိၣ်ချ့. အဃိန့ၣ်ဒီး အဲၣ်ဒိးတဲသးကညီဖိသ့ၣ်တဖၣ်နီၤ သုကနၢ်ဟူဘၣ်ဝဲသုးက့ဃုဟီၣ်ကဝီၤမဟါက အဝဲန့ၣ်န့ၣ် ဒုၣ်ဒါအပှၤသ့ၣ်တဖၣ်ဟဲထီၣ်မၤန့ၢ်ဝဲဒၣ်တၢ်လီၢ်တတီၤလၢ အဝဲန့ၣ်သုးရ့ၣ်လီၤဆီ သုးရ့ၣ် 103 တၢ်လီၢ်အူကြံၣ်ခံနီၤ. အဃိန့ၣ် တၢ်လီၢ်ဖဲန့ၣ်အိၣ်ဝဲဒၣ် KNLA အသုးရ့ၣ် 103 ဒီး KNDO သုးရ့ၣ် 8 ဒီး KTLA အဝဲလီၤခိၣ်သ့ၣ် ဌာနချုပ် ပှၤသ့ၣ်တဖၣ်န့ၣ် ပာ်ဖှိၣ်ဝဲဒၣ်ဖဲန့ၣ် အိၣ်ဒၣ်ဒ်သိးလၢဆီခီအပူၤလီၤမးနီၤ. ဒီးဖဲ 9 နၣ်ရံၣ်မဟါန့ၣ်န့ၣ် သုကနၢ်ဟူဘၣ်လီၤ. အဃိန့ၣ်န့ၣ် ပနၢ်ဟူဘၣ်လၢပပှၤကလုာ်ကညီဖိသုးမုၢ်သံၣ်ဘိသ့ၣ်တဖၣ်န့ၣ် ဘၣ်နီၣ်ဆိဝဲအခံခဲအံၤန့ၣ် ဘၣ်တီၢ်ပြၢသး ခီဖျိလၢဒုၣ်ဒါအပှၤသ့ၣ်တဖၣ်န့ၣ် ဟဲဒီးခးဝဲဒၣ်လၢ ကျိချံအိၣ်ဒီးအစုၣ်အပျၢ်အဃိန့ၣ်ဒီး ပှၤကညီဖိသ့ၣ်တဖၣ်န့ၣ် ဘၣ်တူၢ်ဘၣ်တၢ်တမုာ်ဘၣ် ပအဲၣ်ဒိးတဲသးယဲနီၤ ပပှၤကလုာ်သုးမုၢ်သံၣ်ဘိသ့ၣ်တဖၣ်န့ၣ်. အဃိန့ၣ် ပလိၣ်ဘၣ်ဝဲဒၣ်ကညီဖိတၢ်ဆီၣ်ထွဲမၤစၢၤဒီးကညီဖိတၢ်ဟ့ၣ်ကူၣ်ဟ့ၣ်ဖး ကညီဖိတၢ်ဟ့ၣ်ဂံၢ်ဘါ တဂၤလၢလီၢ်ကျဲတဂၤလၢသနၢၣ် ပဂဲၤဆၢထၢၣ်သကိး ပကတဲလၢဆီၣ်ထွဲထဲ KTLA န့ၣ် ပတတဲဘၣ်, ကတဲဆီၣ်ထွဲထဲ KNLA ပတတဲဘၣ်. ကယဲၢ်မ့ၢ်သုးပာ်ဖှိၣ်သးဖဲသုးက့ဃုဟီၣ်ကဝီၤလၢဒုၣ်ဒါဟဲထီၣ်ဒီးဒွဲၣ်ဝဲတၢ်လီၢ်တၢ်ကျဲခဲခဲအံၤန့ၣ် အသုသ့ၣ်ဘၣ်ကွၢ်ဆၢၣ်မဲာ်ဝဲဒၣ်န့ၣ်န့ၣ် ပအဲၣ်ဒိးတဲသးပပှၤကလုာ်ကညီဖိသ့ၣ်တဖၣ် လၢထံချၢကီၢ်ချၢဒီးထံလီၢ်ကီၢ်ပူၤသ့ၣ်တဖၣ် ပဘူးဘၣ်သ့ၣ်ညါန့ၢ်သု အိၣ်ဒီးသုဝဲသ့ၣ်တဖၣ်တၢ်ဆၢတဲာ်လီၤသး ပကဘၣ်ဟ့ၣ်ဂံၢ်ဘါပခိၣ်ပနၢ်ဒ်လဲၣ် ပကဘၣ်ဆီၣ်ထွဲပသုးမုၢ်သံၣ်ဘိဒ်လဲၣ်. အဃိန့ၣ် တကးဒံးဘၣ် ထံဖိကီၢ်ဖိကမျၢၢ်ဖိသ့ၣ်တဖၣ်နာ်က့န့ၣ် ဘၣ်တူၢ်ဘၣ်တၢ်ကီတၢ်ခဲတၢ်နးတၢ်ဖှီၣ်အိၣ်စ့ၢ်ကီးလီၤ. အဃိန့ၣ် ပယီၤန့ၣ်န့ၣ် အဝဲကမၤပှၤလၢကျဲလၢအဂၤတန့ၢ်ဘၣ် အဝဲကူၣ်ပှၤလၢကျဲအါမံၤအါဘိ ပအဲၣ်ဒိးတဲသးယဲန့ၣ်. အဃိန့ၣ် ပလိၣ်ဘၣ်ဒၣ်ကညီဖိတၢ်ဃူတၢ်ဖိးတၢ်အဲၣ်တၢ်ကွံ အိၣ်ဆူၣ်အိၣ်ချ့ အိၣ်ဆူၣ်အိၣ်ချ့ကိးဂၤဒဲးနီၤ. ပလိၣ်ဘၣ်ဒၣ်ကညီဖိတၢ်အဲၣ်တၢ်ကွံ ကညီဖိတၢ်ဃူတၢ်ဖိး ဂဲၤဆၢထၢၣ်သကိးလၢတၢ်သူၣ်တဖျၢၣ်ဃီသးတဖျၢၣ်ဃီ ပအဲၣ်ဒိးတဲသးယဲန့ၣ်နီၤ. လၢတၢ်ကတိၤထီၣ်ဒံးထီဒါန့ၣ် ထီဘိန့ၣ် ပတဲဒီး ပတလိၣ်ဘၣ်သးလီနီတခီနီတပၤဘၣ်. အဃိန့ၣ် ခဲကနံၣ်န့ၣ် ပတဲလၢပသုးက့ဃုဟီၣ်ကဝီၤဒုးသုဒွးဘၣ်လီၤနီၤ. အဝဲန့ၣ်တမ့ၢ်လၢအိၣ်ဝဲတဖုဘၣ်, ကအိၣ်ဝဲဒၣ်ဝဲဒၣ် ဘူၣ်စးလိသ့ၣ်ဖှဲးနီၤ တၢ်ဘၣ်မနုၤပာ်ဝဲဒၣ် KTLA ဌာနချုပ်အလီၢ်ဖဲန့ၣ်လီၤ. KNLA သုးက့ဃုန့ၣ် ပှၤပာ်ဒၣ်ဖဲန့ၣ်လီၤ. ဘျီန့ၣ်န့ၣ် တကးဒံးဘၣ်လၢအဝဲဒၣ်န့ၣ် ဘၣ်ထွဲဘၣ်ဃးလိာ်သးလၢ KNDO သုးရ့ၣ် 8 နဌာနချုပ်အလီၢ်ကျဲအိၣ်ဖဲန့ၣ်လီၤ. အဝဲလီၤခိၣ်သ့ၣ်ဝဲန့ၣ်ခဲလၢာ်အဃိန့ၣ်န့ၣ် ပအဲၣ်ဒိးတဲသးကညီဖိသ့ၣ်တဖၣ်နီၤ ပက ကၠီၣ်မဲာ်ကၠီၣ်နါ ဒီးပကဃုသ့ၣ်ညါသကိးတၢ်ဂ့ၢ်တၢ်ကျိၤ ခီဖျိလၢဒုၣ်ဒါပှၤသ့ၣ်တဖၣ်ဟဲထီၣ်ဒီး ဒွဲၣ်အူဝဲဒၣ်တၢ်လီၢ်တၢ်ကျဲဖဲန့ၣ် ဘၣ်ဃးလၢသုးရ့ၣ် 103 အဝဲန့ၣ် KNLA နီၤ သုးရ့ၣ် 103 အတၢ်လီၢ်ဖဲန့ၣ်န့ၣ် ဘၣ်ဆၣ်သနာ်က့ ဘူးလိာ်သးခဲလၢာ်လီၤမး တၢ်လီၢ်တခါန့ၣ် အိၣ်လံဒီးလၢဆီခီအပူၤလီၤမး. နမ့ၢ်ဟးလၢခီန့ၣ် နကဟးဘၣ်လၢအမံးနံး, နမ့ၢ်ဟးလၢကါန့ၣ် နကဟးဘၣ်လၢအမံးနံး 10 ဧါ 10 ဘျဲၣ်ထံန့ၣ်လီၤ. တမ့ၢ်တၢ်လၢအယံၤဘၣ်န့ၣ် တၢ်မံးနံး 10 ဘျဲၣ်လၢနခးကၠိဒီးကျိတုၤခဲလၢာ်လီၤ. အဃိန့ၣ်န့ၣ် ကဲထီၣ်တၢ်သူၣ်တမုာ်သးတမုာ် ပနၢ်ဟူဝဲဒၣ်ယဲန့ၣ် အဃိန့ၣ် ပလိၣ်ဘၣ်တၢ်ထုကဖၣ်, ပလိၣ်ဘၣ်တၢ်ဆီၣ်ထွဲမၤစၢၤ ပလိၣ်ဘၣ်တၢ်အဲၣ်တၢ်ကွံ, ကညီဖိ, ပကမၤကညီဖိတၢ်မၤ, ပကဂဲၤဆၢထၢၣ်သကိးတၢ်သူၣ်တဖျၢၣ်ဃီသးတဖျၢၣ်ဃီ, ဘၣ်မတၤအံၤလဲၣ်န့ၣ် ဆၢကတီၢ်ခဲအံၤန့ၣ် ပလိၣ်ဝဲဒၣ်ကညီဖိတၢ်ဃူတၢ်ဖိးတၢ်အဲၣ်တၢ်ကွံဒီးတၢ်နၢ်ပၢၢ်လိာ်သးလီၤ. ပမ့ၢ်တဃူမ့ၢ်တဖိးဘၣ်ဒီး ဒုၣ်ဒါပှၤသ့ၣ်တဖၣ်ဒီးကမၤနၢၤပှၤလီၤ. ပအဲၣ်ဒိးတဲသးယဲန့ၣ် အဃိန့ၣ် ပအဲၣ်ဒိးတဲသးလၢ သုးက့ဃုဟီၣ်ကဝီၤဖဲန့ၣ်သ့ၣ်တဖၣ်န့ၣ် သုးမုၢ်သံၣ်ဘိတဂၤဒီးကိးဒံနီၢ်ဂၤဒဲး ပကဂဲၤဆၢထၢၣ်အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး ပကပာ်ဖှိၣ်မၤသကိးလၢအဂ့ၤ ထံဖိကီၢ်ဖိကမျၢၢ်ဖိလၢထံချၢကီၢ်ချၢသ့ၣ်တဖၣ်နာ်သ့ၣ်ဂ့ၤန့ၣ် ပဆၢမုၢ်လၢ်လၢသုဝဲသ့ၣ်တဖၣ်န့ၣ်န့ၣ် တၢ်တဲဆူၣ်တဲဆါလိာ်သးသ့ၣ်တဖၣ်န့ၣ် မ်ပကတုၤကွံာ်ဟီ ပအဲၣ်ဒိးတဲသးန့ၣ် ပကဘၣ်ကွၢ်လီၤက့ၤလၢထံလီၢ်ကီၢ်ပူၤတၢ်အိၣ်သး လၢပသုးမုၢ်သံၣ်ဘိ အတၢ်ဟူးတၢ်ဂဲၤအတၢ်ဖံးတၢ်မၤ မ့ၢ်ပကဘၣ်တိစၢၤမၤစၢၤလၢကျဲမတၤဒ်လဲၣ်, ပကဘၣ်ဟံးသးစုဒ်လဲၣ်, ပကဘၣ်ဖီၣ်သးစုမၤသကိးတၢ်ဒ်လဲၣ်န့ၣ် ပကဘၣ်နၢ်ပၢၢ်သးကလုာ်ကလုာ် ပအဲၣ်ဒိးတဲသးယဲန့ၣ် တၢ်တမံၤတမံၤဟီန့ၣ်န့ၣ် ပကဂုာ်ကျဲးစၢးသကိး ပကဆိကမိၣ်သကိးလၢအဂ့ၤကတၢၢ် ပအဲၣ်ဒိးတဲသးယဲန့ၣ်. တၢ်ပမ့ၢ်ပှၤကညီဖိဒီးပတလၢတပှဲၤဘၣ်, တဘျီတခီၣ်န့ၣ် ပတဲလီၤသးကမူၤကမၣ်အိၣ်ဝဲလီၤ. ဘၣ်ဆၣ်သနာ်က့ မ့မ့ၢ်ယၤအီၤဒီး ယတပာ်ဒ့ၣ်ပာ်ကမၣ်ပှၤကညီဘၣ်. ထီဘိန့ၣ် ယတူၢ်လိာ်ပှၤကိးဂၤဒဲး, ထီဘိန့ၣ် ယတူၢ်လိာ်ပှၤတၢ်ဟ့ၣ်ကူၣ်ဟ့ၣ်ဖးလီၤ. ပအဲၣ်ဒိးတဲသးယၤန့ၣ် တမ့ၢ်လၢယသူၣ်က့ၣ်သးက့ၤ သူၣ်ဆါသးဆါပှၤကညီနီတဂၤဘၣ်. ပဝဲပဂဲၤဆၢထၢၣ်ခဲန့ၣ် ပလီၢ်ကီၢ်န့ၣ် ထံသဘျ့ကီၢ်သဘျ့, ပလီၢ်ကီၢ်န့ၣ် ပထံပကီၢ်ဃိန့ၣ် ပဂဲၤဆၢထၢၣ်ပဲာ်ထံနီၤဖးလီၤ. တမ့ၢ်လၢပတဲသးလၢပသ့ပဘၣ် ပလၢပပှဲၤတမ့ၢ်ဘၣ်. ပလိၣ်ဘၣ်လၢတၢ်ဃူတၢ်ဖိးဒီး ပဂဲၤဆၢထၢၣ် ပအဲၣ်ဒိးထိၣ်ဃူထိၣ်ဖိးလိာ်သးလီၤ. အဃိန့ၣ် ပကဘၣ်ကွၢ်က့ၤလၢ ပနၢ်ဟူဘၣ်ဖဲ အပူၤကွံာ်မဟါ ဖဲသုးက့ဃုအဂီၢ်န့ၣ်, ဘၣ်ဆၣ်သနာ်က့ ပဆိကမိၣ်လၢ တၢ်ထုကဖၣ်အစိကမီၤဒီး ပပှၤကလုာ်ကညီဖိသ့ၣ်တဖၣ်မ့ၢ်ဃူမ့ၢ်ဖိးဒီး တၢ်ဂ့ၢ်ကီတအိၣ်ဘၣ်. ပသုးမုၢ်ဒိၣ်န့ၣ် ဆီၣ်တၢ်က့ၤဝဲနံၤလီၤ. သုးပာ်ဖှိၣ်ဝဲန့ၣ်သ့ၣ်တဖၣ် PDF မ့ၢ်ဂ့ၤ, DKBA ပှၤပာ်ယ့ၢ်လီၤ. မ့ၢ်ပာ်ဖှိၣ်မၤသကိးလၢအဂ့ၤကတၢၢ်န့ၣ်န့ၣ် ပကဆီၣ်ဖျိးအံၤန့ၣ်လီၤ. ပဒုၣ်ပဒါမီၤစိရိၤအဖှဲးန့ၣ်, အဃိန့ၣ် တၢ်တမံၤတမံၤဟီဒီး ပကဘၣ်ဃုကျဲဃုကပူၤ ပကဘၣ်ဟ့ၣ်ကူၣ်ဟ့ၣ်ဖးလိာ်သး ပကဘၣ်ဂဲၤဆၢထၢၣ်သကိးလၢအဂ့ၤကတၢၢ်. ပနၢ်ဟူဘၣ်ယဲန့ၣ်ဒီး တၢ်လီၤမုၢ်လီၤမၢ်ဒီး ပတနၢ်ဟူဘၣ်ယံၤဘၣ်. ပနၢ်ဟူဘၣ်လီၤလၢ အဝဲန့ၣ် ဒုၣ်ဒါပှၤန့ၣ်ဟဲထီၣ် ဒီးမၤန့ၢ်ဝဲဒၣ်တၢ်လီၢ်လၢသုးရ့ၣ် 103 တၢ်လီၢ်ဒီးဒွဲၣ်အူဒွဲၣ်ပျီဝဲဒၣ် နီတကးဘၣ်. မၤသ့ၣ်ထံဖိကီၢ်ဖိကမျၢၢ်ဖိအဟံၣ်အဃီမ့ၢ်အိၣ်ဝဲန့ၣ် ကအူဒီးကဲထီၣ်အံၤလီၤ. တၢ်လၢဒုၣ်ဒါပှၤဒွဲၣ်လီၤနဒွးဘၣ်လီၤ. လၢဒုၣ်ဒါပှၤတကးဒံးဘၣ် ဘၣ်သ့ၣ်သ့ၣ်လၢ အဝဲန့ၣ်ကညီဖိကမၤသကိးလၢဒုၣ်ဒါန့ၣ် ကအိၣ်စ့ၢ်ကီး ပအဲၣ်ဒိးတဲသးယဲန့ၣ်လီၤ. အဃိန့ၣ် ပတတဲထီၣ်ခဲလၢာ်ခဲဆ့ဘၣ်. အိၣ်ဒၣ်လၢ ပုၢ်ဖိဝဲၢ်ဖိတံၤဖိသကိးဖိသ့ၣ်တဖၣ်ကပဲာ်ထံနီၤဖးဝဲလၢအဂ့ၤကတၢၢ်နီၤ, ဃုသကိး တၢ်သ့ၣ်ညါတၢ်နၢ်ပၢၢ် ဒုးသ့ၣ်ညါလီၤက့ၤသးကွ့ၢ်ကွ့ၢ် ပကဘၣ်တိဖျိးဒီးဒုၣ်ဒါတၢ်လီၢ်တၢ်ကျဲတကးဘၣ် ဒုၣ်ဒါန့ၣ်ဟဲတိပှၤန့ၢ်ဒ်လဲၣ် ဒုၣ်ဒါန့ၣ်ဟဲထီၣ်ကျဲဖျိဒ်လဲၣ် ပကဘၣ်နၢ်ပၢၢ်ခဲလၢာ်ခဲဆ့ ပအဲၣ်ဒိးတဲသးယဲန့ၣ်မး. အဃိတၢ်တမံၤတမံၤဟီ အိၣ်လၢနၤယၤပဝဲသ့ၣ်တဖၣ်တၢ်ပဲာ်ထံနီၤဖးဒီး နၤယၤပဝဲသ့ၣ်တဖၣ်တၢ်ဒိကနၣ်ဒိကနၣ် ပကဘၣ်ဂဲၤဆၢထၢၣ်သကိးလၢတၢ်အဲၣ်တၢ်ကွံတၢ်ဃူတၢ်ဖိးလီၤ. ပမ့ၢ်အိၣ်လၢနၤတဲဆါယၤတဲဆါန့ၣ် တမ့ၢ်တၢ်လၢအမုာ်အခုၣ်နီတဘျီဘၣ်. မ့ၢ်ဘၣ်ဃးလၢသုးက့လွံၢ်တကပၤ ယတသ့ၣ်ညါတၢ်ဂ့ၢ်တၢ်ကျိၤဘၣ် ယတဲလိၤလီၤ. ဒီးယတပၢလၢယခိၣ်နူာ်ပူၤယ့ၢ်ဘၣ်. ယတဲယဆၢတဲာ်သးလံအဃိန့ၣ် မ့ၢ်ဘၣ်ဃးလၢသုးက့ဃုဒီးလီၤလၢသုးက့နွံဒီးက့ၤလၢသုးက့တၢခံသၢယဲၢ်ဟီဒီး အဝဲဒ်ဆဲးကျၢသးနံၤလီၤ. တမ့ၢ်လၢယသူၣ်ထီၣ်သးထီၣ်ဘၣ်. လၢန့ၣ်ပၤန့ၣ် ခီဖျိလၢယဖှီၣ်သးစုတန့ၢ်ဘၣ်အဃိန့ၣ်ဒီး ပတသ့ၣ်ညါတၢ်ဂ့ၢ်တၢ်ကျိၤဘၣ်. မ့ၢ်တၢ်အိၣ်သးဒ်လဲၣ်လၢပတနၢ်ပၢၢ်ဘၣ်. အဃိန့ၣ်ဒီး ကွၢ်လၢပှၤတဲဝဲဒီး ပကဒိကနၣ်လီၤ ပဘၣ်ပဲာ်ထံနီၤဖးသကိးလီၤ. ယဲယတဲနာ်က့ တမ့ၢ်လၢယတဲသးယလၢယပှဲၤဒီး ယတဲဒၣ်ဘၣ်ယဲန့ၣ်တမ့ၢ်ဘၣ်. ယတဲနၤဘၣ်အိၣ်ဝဲအကမၣ်အိၣ်ဝဲလီၤ. ဘၣ်ဆၣ်သနာ်က့န့ၣ် ယအဲၣ်ဒိးတဲသးလၢပှၤဒိကနၣ်တၢ်ဖိ ပှၤလၢအကဲဝဲဒၣ် ဒီတံၤဒီသကိးဒီးယၤ Facebook friend သ့ၣ်တဖၣ်နာ်က့န့ၣ် သုကနၣ်မ့ၢ်မုာ် ဟ့ၣ်ဂံၢ်ဟ့ၣ်ဘါ subscribe ဒ်သိးပုၢ်ဖိဝဲၢ်ဖိသ့ၣ်တဖၣ် ကထံၣ်ဘၣ်အါအါဂီၢ်ဂီၢ်မး. မ့ၢ်လၢ YouTube ဒီးယတတဲအီၤဒံးဘၣ်. ခီမ့ၢ်တချုးတဒါယံၤဘၣ်. အဃိန့ၣ် တမံၤတမံၤအီၤဒီး ပတဲန့ၣ် တမ့ၢ်လၢပလၢပပှဲၤဘၣ် တၢ်လၢအဘၣ်ဒီးဟံးန့ၢ်အီၤ, တၢ်လၢအကမၣ်သ့ၣ်တဖၣ်ဒီး သုတဟံးန့ၢ်အီၤတဂ့ၤ, သုတကၠီၣ်မုၢ်ကၠီၣ်ဂဲၤလၢတၢ်အိၣ်မူပူၤတဂ့ၤ. မ့မ့ၢ်တခီန့ၣ် သုကပာ်ကတီၢ်ကွံာ်အီၤ ဒီးဟံးန့ၢ်တၢ်လၢအဂ့ၤသ့ၣ်တဖၣ်, ပဂဲၤဆၢထၢၣ်သကိးတၢ်သူၣ်တဖျၢၣ်ဃီသးတဖျၢၣ်ဃီ ပကဆီၣ်ထွဲသကိးပပှၤကလုာ်ကညီဖိသုးမုၢ်သံၣ်ဘိတၢ်လီၢ်ဖဲန့ၣ်သ့ၣ်တဖၣ်န့ၣ် လၢတၢ်ထုကဖၣ်မ့ၢ်ဂ့ၤ လၢဂံၢ်ဖိဘါဖိမ့ၢ်သုကွၢ်ဒီးသုကထံၣ်လီၤနီၤ. ခဲကနံၣ်န့ၣ် ပအဲၣ်ဒိးတဲပၠးသုတခါလၢတၢ်လၢအရ့ဒိၣ်တမံၤန့ၣ် ပလိၣ်ဘၣ်လၢ drone, drone နာ်က့န့ၣ် ပတတဲလၢမၤစၢၤ KNDO ပတတဲဘၣ်, ပတတဲလၢမၤစၢၤ KNLA ပတတဲဘၣ်, ပတတဲလၢမၤစၢၤ KNLA, KTLA ပတတဲဘၣ်. ဂဲၤဆၢထၢၣ်သကိးတၢ်ဃူတၢ်ဖိး ဆီၣ်ထွဲမၤစၢၤကိးဂၤဒဲး, ဆီၣ်ထွဲမၤစၢၤ KNDO, ဆီၣ်ထွဲမၤစၢၤ KNLA, ဆီၣ်ထွဲမၤစၢၤ KTLA, ပကဘၣ်ဂဲၤဆၢထၢၣ်သကိးဒီးဆီၣ်ထွဲ ဒ်သိးလၢအသုဝဲသ့ၣ်အိၣ်တၢ်လီၢ်တကျဲဝဲန့ၣ်န့ၣ် KNLA အိၣ်မ့ၢ်တဘူၣ်ဘၣ်န့ၣ် KNDO အိၣ်တဘူၣ်လၢၤဘၣ်, KNDO အိၣ်မ့ၢ်တဘူၣ်ဘၣ်န့ၣ် KTLA အိၣ်တဘူၣ်လၢၤဘၣ်. အဃိန့ၣ် ပကဘၣ်နၢ်ပၢၢ်တၢ်တခါန့ၣ်အဃိန့ၣ် ပလိၣ်ဘၣ်ဒီးသုတၢ်ဆီၣ်ထွဲ လၢ drone အပတီၢ် ဒ်သိးလၢပခးပဒုၣ်ပဒါ ခီဖျိပဒုၣ်ပဒါန့ၣ် အဝဲလူၤခးပှၤလၢ တၢ်စုကဝဲၤအိၣ်ဒီး အဝဲန့ၣ်အစုအပျၢ် လၢတၢ်တမံၤတမံၤအီၤန့ၣ်န့ၣ် ပပှၤကလုာ်န့ၣ် ဘၣ်တူၢ်ဘၣ်တၢ်တမုာ်ဘၣ်လၢ ကျိချံအတဝံၤနကနၢဘၣ်, မ့တမ့ၢ်မဲာ်ထံလီၤ, မ့တမ့ၢ်တထံၣ်တၢ်ဘၣ် အိၣ်အမျိုးမျိုးအဃိန့ၣ် ဘၣ်ပလီၢ်သးနီၤ. အဃိတၢ်တမံၤတမံၤအီၤဒီး ပမ့ၢ်အိၣ်လၢ drone အပတီၢ်အီၤဒီး ပကတဲယၤလဲၣ် နလူၤဒုၣ်ဒါန့ၣ် ကိညၢ်တစဲးဖိ, အိၣ်လၢအယံၤဒီးနခီၣ်ထံးန့ၣ် ကိညၢ်တစဲး ပအဲၣ်ဒိးတဲသးယဲန့ၣ်. အဃိန့ၣ် ပတဲကညီဖိလၢဟီၣ်ခိၣ်ဒီဘ့ၣ် ကၠီမဲာ်ကၠီနါ ဂုာ်ကျဲးစၢးသကိး လၢအဂ့ၤကတၢၢ် ဟ့ၣ်ဂံၢ်ဘါသကိးလိာ်သး. အဃိန့ၣ် ဆီၣ်ထွဲပသုးမုၢ်သံၣ်ဘိသ့ၣ်တဖၣ်န့ၣ် သုမ့ၢ်ဆီၣ်ထွဲ KTLA တ drone ဒီးကကဲဘျုးလၢ အဝဲန့ၣ် KNLA လီၤ. သုမ့ၢ်ဆီၣ်ထွဲလၢ KNLA ဒီးကကဲဘျုးလၢ KNDO လီၤ. ပဘၣ်နၢ်ပၢၢ်န့ၣ် သုမ့ၢ်ဆီၣ်ထွဲလၢ KNDO ဒီးကကဲဘျုးဒၣ်လၢ KTLA လီၤ. အဃိန့ၣ် တၢ်ခဲလၢာ်တၢ်မၤသကိးလီၤနီၤ. အဃိန့ၣ် ပလိၣ်ဘၣ်လၢတၢ်ဃူတၢ်ဖိး တၢ်နၢ်ပၢၢ် တၢ်အဲၣ်တၢ်ကွံ ပဘၣ်ဂဲၤဆၢထၢၣ်သကိးလၢတၢ်သူၣ်တဖျၢၣ်ဃီသးတဖျၢၣ်ဃီ ပအဲၣ်ဒိးတဲသးယဲန့ၣ်မ့ၢ်နီၤ. အဃိန့ၣ် ပလိၣ်ဘၣ်သုတၢ်မၤစၢၤသပှၢ်ကတၢၢ်လီၤနီၤ. ကၠီမဲာ်ကၠီနါ သုဃုကျဲဃုကပူၤ ဒီးဂုာ်ကျဲးစၢး ပနၢ်ဟူဘၣ်လၢပှၤဟဲထီၣ်တၢ်လီၢ်တၢ်ကျဲအဃိန့ၣ်န့ၣ် ပမၤန့ၢ်ဝဲဒၣ်သုးရ့ၣ် 103 လၢ KNLA သုးရ့ၣ် 103 တၢ်လီၢ်ဘၣ်ဒွဲၣ်အူလၢာ်ကၠီလံအဃိန့ၣ်န့ၣ် KTLA နာ်က့အိၣ်တဘူၣ်ဘၣ်ပသ့ၣ်ညါ, KNDO ဒီးအိၣ်တဘူၣ်ဘၣ် ကဘၣ်ပလီၢ်သးခဲလၢာ်လီၤ. အဃိန့ၣ်န့ၣ် တမံၤတမံၤဟီဒ်ဒီးတဘၣ်နီတမံၤဘၣ်. ပကဘၣ်ဂဲၤဆၢထၢၣ်သကိးတၢ်သူၣ်တဖျၢၣ်ဃီသးတဖျၢၣ်ဃီ ဘၣ်ဟ့ၣ်ဂံၢ်ဘါလိာ်သးလီၤ. တၢ်တမ့ၢ်လၢအယံၤဒီး အိၣ်ဒ်သိးလၢဆီခိးလီၤဒီးနဒွးဘၣ်လီၤ. အဃိတၢ်တမံၤတမံၤဟီဒီး ပဂဲၤဆၢထၢၣ်ဟ့ၣ်ဂံၢ်ဘါလိာ်သး အိၣ်ဆူၣ်အိၣ်ချ့အိၣ်ဆူၣ်အိၣ်ချ့ ပကဂဲၤဆၢထၢၣ်သကိး ကၠီမဲာ်ကၠီနါ ပဃုကျဲဃုကပူၤ တၢ်မၤစၢၤအကျဲန့ၣ် သုကဆှၢပလဲၣ်ပလီၢ်ဒီးသုသ့ၣ်ညါလီၤ. သုကဆှၢလၢပသရၣ်ဒဲနယၢ်စုပူၤမ့ၢ်ဂ့ၤ သုကဆဲးကျၢလၢ အဝဲန့ၣ်ပခိၣ်ပနၢ်လၢတဲသိး KNDO ပ ပှၤတီခိၣ်ရိၣ်မဲအခိၣ်ဒိၣ်ဖဲန့ၣ်တဂၤ, မ့တမ့ၢ်အ KTLA ပှၤတီခိၣ်ရိၣ်မဲအခိၣ်ကျၢၢ်ဒ်သိးဘူၣ်စးလိမ့ၢ်ဂ့ၤ, မ့ၢ်တဂၤဒီးလၢ KNLA သုးမုၢ်ဒိၣ် သုးရ့ၣ် 103 ခိၣ်နၢ်သ့ၣ်တဖၣ် သုဆဲးကျၢသးသ့လီၤ ပတဲသးယဲနီၤ, ဃုကျဲဃုပူၤဝံၤကျဲကၢတကီး, တဂၤလၢလီၢ်ကျဲတဂၤလၢသနၢၣ်နီၤ ပတဲသးယဲနီၤ, တဂၤလွံၢ်ဘးယဲၢ်ဘးဒီး ပတတဲဘၣ်, ကွၢ်သုတၢ်သးအိၣ်လီၤ. ဝဲတဘိတတဲထံဘၣ်ဒီး ဝဲအါဘိန့ၣ် ဝဲတဲထံလီၤ, ပှၤတဂၤတဝံၤတၢ်မံၤဘၣ်, ပှၤအါဂၤမၤဝံၤတၢ်မံၤလီၤ ပအဲၣ်ဒိးတဲသးယဲန့ၣ်နီၤ. အဃိန့ၣ် ပကဘၣ်မၤသကိး ပကဘၣ်ဂဲၤဆၢထၢၣ်သကိး လၢတၢ်သူၣ်တဖျၢၣ်ဃီသးတဖျၢၣ်ဃီ, ဒ်သိးလၢပကမၤန့ၢ်ဂ့ၤထံသဘျ့ကီၢ်သဘျ့န့ၣ် ပကဘၣ်ဂဲၤဆၢထၢၣ်တၢ်အဲၣ်တၢ်ကွံ တလိၣ်လၢပတဲဆူးတဲဆါသးဘၣ်. အိၣ်လီၤ နမ့ၢ်တဲယမ့ၢ်တဲ နမ့ၢ်နၤန့ၣ်ဂ့ၤ ယၤယဂ့ၤဘျီဒီးတၢ်ဘျုးအဖိတအိၣ်ဘၣ် ပအဲၣ်ဒိးတဲသးယဲန့ၣ်. Okay နီၤ, ဒီပုၢ်ဒီဝဲၢ်တံၤဖိသကိးဖိ မိၢ်ပၢ်သရူးသရၣ်ကိးဒံနီၢ်ဂၤဒဲး တၢ်ယွၤပာ်ကဲသုအပူၤ, သုမ့ၢ်ထံၣ်ဘၣ်ဝဲဒၣ် ခရံာ်ဒိၣ်တၢ်ပဲာ်ထံနီၤဖးလၢ Facebook Live တခါအံၤမး သုက subscribe မ့ၢ်အါ, ဒ်သိးလၢပုၢ်ဖိဝဲၢ်ဖိကညီဖိသ့ၣ်တဖၣ်ကထံၣ်ဘၣ်ဝဲအါဂီၢ်ဒီးကတိၤစၢၤမၤစၢၤအပှၤကလုာ်သုးမုၢ်သံၣ်ဘိသ့ၣ်တဖၣ်, ဖဲသုးက့ဃုဟီၣ်ကဝီၤတၢ်ကဲအသး ဖဲမဟါမုၢ်အါလီၤခီ 9 နၣ်ရံၣ်ဆၢကတီၢ်ဖဲန့ၣ်နီၤ. အဝဲန့ၣ် ခါဆူမဲာ်ညါသုကနၢ်ဟူဘၣ်အါထီၣ်ကွံာ်လီၤ အဲၣ်ဒိးတဲသးယဲန့ၣ်. ဆၢမုၢ်လၢ်သုကအိၣ်ဆူၣ်အိၣ်ချ့မးန့ၣ် အကဲ အဝဲန့ၣ်မ့ၢ်ဝဲဒၣ်လၢခံကတၢၢ် ခရံာ်ဒိၣ်တၢ်ဆၢဂ့ၤဆၢဝါသုလီၤ. Bye bye.